မ့ၢ်လၢဂ့ၤ မ့ၢ်လၢဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤ အဝဲဒၣ် တၢ်ဘၣ်ဆၢဘၣ်တီၤလီၤ, ယၤဒီးသုးဖိလၢဘီပထံၣ်လိာ်သးနီၤ, နၤလၢယၤပထံၣ်လိာ်သး တိခိၣ်ကတၢၢ်တဘျီ, လၢပူၤကွံာ်လၢညါန့ၣ်ဒီး ကဲတၢ်မၤစၢၤဒ်ဟဲခံဘျီသၢဘျီနီၤ, လၢအဝဲဒၣ်ပှၤဆှၢခီဖျိလၢယစုပူၤဝံၤဘျီန့ၣ်ဒီး ပတထံၣ်လိာ်သးဘၣ်နီၤ, သုးခိၣ်လၢဘီအပှၤ လဲၤဟံးဝဲတဘျီဘျီ, ဝံၤဘျီန့ၣ်ဒီး တဘၣ်တဘျီဘျီဒီး ယအးလီၤက့ၤလၢသုးခိၣ် Harry သုးခိၣ် SA ပှၤသ့ၣ်တဖၣ်စုပူၤနီၤ, အဃိသတးဒီးန့ၣ်ဒီး ပူၤကွံာ်ဒီးလံာ်ဒီးသ့ၣ်တဖၣ်တုၤကိးဖျၢၣ်ဒဲးလီၤ, ဘၣ်ဆၣ်နာ်က့ဒီး တနံၤညါအံၤခီန့ၣ်ဒီး တၢ်သုးတၢ်ကျဲၤလီၤနီၤ, ယၤဒီးပသုးခိၣ်ဒးဘီပထံၣ်လိာ်ပသးနီၤ, အဃိသတးန့ၣ်ဒီး ထံၣ်လိာ်သးတနံၤညါအံၤဒီး အိၣ်စ့ၢ်ကီးဒီး လံာ်ဒၢတဖျၢၣ်နီၤ, ပှၤလၢအမၤစၢၤတၢ်န့ၣ်ဒီး ကိးဝဲဒၣ်အမံၤလၢ Colorado Greeley ကညီဖိနီၤ community ကရၢနီၤ, ပှၤတီခိၣ်ရိၣ်မဲန့ၣ် ပကိးဝဲဒၣ်မံၤလၢကၠီတရူးနီၤ, ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢကီၢ်အမဲရကၤနီၤ လၢ Colorado, အဃိသတးဒီးန့ၣ်ဒီး စ့သ့ၣ်တဖၣ်အံၤန့ၣ် ကွဲးလီၤဝဲဒၣ်မၢမၤစၢၤဝဲဒၣ်သုးခိၣ်ဒးဘီန့ၣ် 2 ကလးနီၤ, အဃိသတးန့ၣ်ဒီး ပှၤလၢအမၤစၢၤတၢ်သ့ၣ်တဖၣ်နီၤ ဒ်သိးယဖးဖျါထီၣ်ဘၣ်ဖဲမုၢ်ကၢနီၤ Colorado Greeley ကညီဖိ community ကရၢနီၤ, ပှၤတီခိၣ်ရိၣ်မဲကၠီတရူးနီၤ, အဝဲဒီးအတမူတကိးသ့ၣ်တဖၣ်န့ၣ်ဒီး ကထံၣ်ဘၣ်က့ၤဝဲဒၣ်နီၤ လၢစ့သ့ၣ်တဖၣ်အံၤန့ၣ်နီၤ, အဝဲဟဲတုၤဝဲဒၣ်လၢပသုးခိၣ်ဒးဘီနီၤ အစုပူၤဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးအဝဲန့ၣ်မ့ၢ်ဝဲဒၣ် တၢ်အုၣ်သးတခါနီၤ လၢပှၤလၢအမၤစၢၤတၢ်သ့ၣ်တဖၣ် သုကထံၣ်ဘၣ်က့ၤဝဲဒၣ်ကျိၣ်စ့သ့ၣ်တဖၣ်အတၢ်ဟဲနီၤ ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တိခိၣ်တပတီၢ်နီၤ လၢပထံၣ်လိာ်သးတဝီညါအံၤနီၤ, သုးခိၣ်တၢ်ဂ့ၢ်ခံပတီၢ်တပတီၢ်န့ၣ် အဝဲန့ၣ်ဘၣ်ထွဲဘၣ်ဃးလိာ်သးဒီး ဒူဒ့ၣ်ဒူသးတၢ်ဂ့ၢ်တၢ်ကျိၤနီၤ, အဃိသတးန့ၣ်ဒီး ဘၣ်ယၤသီၣ်ဘၣ်ယၤလၢနၤဒီး အဝဲဒၣ်နဖိနလံၤသ့ၣ်တဖၣ်နီၤ လၢအဝဲဒၣ်လၢတၢ်မဲာ်ညါန့ၣ်ဒီး လိၣ်ဘၣ်စ့ၢ်ကီးဝဲဒၣ်ဒူဒ့ၣ်ဒူသးနီၤ လၢပာ်ဖျါထီၣ်ဒုးသ့ၣ်ညါနီၤ ပှၤလၢအကွၢ်တၢ်သ့ၣ်တဖၣ်တစဲးဖိနီၤ. တၢ်ဘျုးနီၤ ခီဖျိလၢအဝဲတမံၤတမံၤမ့ၢ် ပထံၣ်ဘၣ်လၢပပှၤကညီဖိတၢ်ဃူတၢ်ဖိး တၢ်မၤသကိးတၢ်မၤစၢၤ အိၣ်အါမးတီတီလီၤ. အဃိန့ၣ်ဒီး ပမၤတၢ်ဘၢၣ်စၢၤဒီး ပဂံၢ်ပဘါဆူၣ်တပှၢ်လီၤ. ပထံၣ်ဘၣ်လၢတၢ်သ့ၣ်တၢ်ဃူတၢ်ဖိးတဖၣ်အံၤ အခါအံၤတမံၤမ့ၢ်န့ၣ် တၢ်လၢပကသူၣ်ထီၣ်ပထံပကီၢ်ဒီး ပတၢ်ပညိၣ်ဒီး ပကမၤလၢန့ၣ်လီၤ. ခီညါအံၤ အဃိန့ၣ်ဒီး ပလိၣ်ဘၣ်ကမျၢၢ်တၢ်ဆီၣ်ထွဲတၢ်မၤစၢၤ ကမျၢၢ်တၢ်ပာ်ပနီၣ်လၢပှၤ အဃိန့ၣ်ဒီး ပကစဲးလဲၤ တၢ်မၤအိၣ်ပကမၤလီၤ. ဖဲပစိၤဒီး ပကမၤလၢတဲလီၤပအၢၣ်လီၤသးအဃိန့ၣ်ဒီး ခါဆူညါပကကဲပှၤဖုကဲတမံၤလီၤဘၣ်. အဃိန့ၣ် ပကလဲၤဝဲဃူဃူဖိးဖိး ပကမၤသကိးတၢ် ပမ့ၢ်က့ၤကွၢ်လၢ တၢ်ကဲထီၣ်သး စးထီၣ်မ့ၢ်စးထီၣ်တုၤခါအံၤဂီၢ်ဒီး ပထံၣ်ဘၣ်လၢပပှၤကညီဖိဒီး တၢ်ဃူတၢ်ဖိးဖးဒိၣ်မး တၢ်မၤသကိးတၢ်မၤစၢၤတၢ်ဆီၣ်ထွဲလိာ်သးအကပၤကပၤမး အဃိန့ၣ် ပသးဆူၣ်လီၤ ပသးစၢ်ဒီး အဃိန့ၣ် ပတၢ်ဖံးတၢ်မၤဒီး အိၣ်ဒၣ်တခါလၢကမျၢၢ်တၢ်လိၣ်ဘၣ်ကမျၢၢ် တၢ်ဒီသဒၢ ပကသူၣ်ထီၣ်ကီၢ်သူလ့ၤ ပကသူၣ်ထီၣ်ပထံပကီၢ် ပကမၤတၢ်လဲၤထီၣ်လဲၤထီပကညီကီၢ်စဲဘူး အဃိန့ၣ် ပကမၤသကိးခါအဆူညါ အဃိန့ၣ် ခဲခဲအံၤဒီး တၢ်လိၣ်ဘၣ်အဖီခိၣ်အီၤဒီး အိၣ်ကလုာ်ကလုာ်လီၤ. အဃိန့ၣ် အရ့ဒိၣ်အကါဒိၣ်ဘၣ်လၢယသုးကျိၤပူၤအီၤဒီး ဘၣ်လၢ ဃုဘံၣ်ဃုသးတခါ ဘၣ်တၢ်စူၤလီၤလံအဃိန့ၣ်ဒီး ပတၢ်လဲၤတၢ်က့ၤတၢ်ကီတၢ်ခဲအိၣ်ထီၣ် အဃိန့ၣ် ပကတီၤထီၣ်သး ပကတီၤထီၣ် အဃိန့ၣ်ဒီး ပထံၣ်လိာ်သးဒီး ပသရၣ်အဃိန့ၣ်ဒီး ပကမၤသကိးထီၣ်တၢ်ခါဆူညါဒ်သိး ပတၢ်ပညိၣ်ဖီတၢၣ်ကလဲၤဝဲတခါဃီဒီး ပတၢ်ပညိၣ်ကတုၤထီၣ်အဃိန့ၣ် ပထံၣ်သကိးလိာ်သး ပတၢ်လိၣ်ဘၣ်ပပာ်ဖျါထီၣ်အဃိန့ၣ်ဒီး စံးဘျုးဘၣ်သုကိးဂၤဒဲးလီၤ. တဝီညါအံၤ ထံဖိကီၢ်ဖိခဲလၢာ် တၢ်ဘျုး အဝဲန့ၣ်မ့ၢ်ဝဲဒၣ်ပသုးခိၣ်ဒးဘီ အတၢ်ကတိၤပာ်ဖျါ သုးခိၣ်အဝဲဒၣ်ဟုသးတဝီညါအံၤ ပာ်ဖျါအနီၢ်ဂံၢ်နီၢ်ဒွးသ့ၣ်ယၤမ့ၢ်လိၣ်ဘၣ်ယံာ်ဆံးအါယံာ်လဲၣ်. ဟုသးတၢ်ခါန့ၣ်ကဲမး လၢ ကွၢ်လၢတၢ်ဟူးတၢ်ဂဲၤတကပၤမး ဘၣ်ပမ့ၢ်ကွၢ်သရၣ်သ့ၣ်နီၣ်ဂံၢ် တၢ်ဟူးတၢ်ဂဲၤအိၣ်အကပၤကပၤမး တမ့ၢ်ဖဲပသုးကျိၤတကပၤတကးဘၣ်အဃိန့ၣ် ကွၢ်လၢ အဝဲ ကန့ၢ်စါလဲၣ်မးနီၤ ကန့ၢ်စါလဲၣ် ပာ်ဖှိၣ်လီၤလၢတၢ်ပာ်ပနီၣ်ထါန့ၢ်ထဲန့ၣ်ဒ်တအိၣ်ဘၣ် တၢ်မၤဒီးဖဲ အဝဲကန့ၢ်တလီၤဒီး ပက အိၣ်ဖျဲးဆဲးမၤစၢၤလိာ်သး ဖဲန့ၣ်တလီၤမးနီၤ အဃိန့ၣ်ဒီး ပဂံၢ်ပဘါအီၤဒ်ဒီး ဒ်သိးသရၣ်သ့ၣ်ညါန့ၣ်လီၤ ပပှၤသုးဖိအိၣ်ထါန့ၢ်ထဲန့ၣ် အဃိန့ၣ်ဒီး ဖဲကန့ၢ်ထဲလဲၣ်န့ၣ် တၢ်သရၣ်သ့ၣ်အဘၣ်ကွၢ်ထွဲကပၤအါ အဒူၣ်အါထူအါ အဃိန့ၣ်လၢယတၢ်လိၣ်ဘၣ်ဖီခိၣ်ဒီး ဖဲကန့ၢ်တလီၤ န့ၣ် 100 အံၤ 200 အံၤ ဖဲကန့ၢ်န့ၣ်နီၤ တၢ်ပာ်ပနီၣ်ဒ်တအိၣ်ဘၣ် အဃိန့ၣ်ဒီး မၤသကိးဒီးဂ့ၤကျဲးစၢးလၢယတဲန့ၣ် အဝဲန့ၣ်ပနၢ်ပၢၢ်ဒ် ဘၣ်ထွဲဘၣ်ဃးလိာ်သးဒီး ဘုဘ့ၣ်ဘုသးသ့ၣ်တဖၣ်အဂ့ၢ်ကျိၤ အဃိသတးဒီးန့ၣ်ဒီး ယဆိကမိၣ်သးလၢပဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ်သုသ့ၣ်ညါ ပသုးခိၣ်ဒးဘီဂ့ၤလီၤ အဝဲဒၣ်တၢ်ဟူးတၢ်ဂဲၤအတၢ်ဖံးတၢ်မၤလၢအပူၤကွံာ်န့ၣ်ဒီး ယဲဒၣ်မ့ၢ်တဲလိၤလိၤလၢညါန့ၣ် ယတနၢ်ဟူဘၣ်အမံၤအသၣ်က့ဘၣ် ဘၣ်ဆၣ်န့ၣ်ဒီး ယနၢ်ဟူဘၣ်အမံၤသၣ်န့ၣ်ဖဲလၢ အဝဲထီၣ်တၢ်ဒုးတဘျီ ဒီးအဝဲဒိတၢ်ဂီၤမူဒီးကိးလီၤကစၢ်မံၤ ဒးဘီအိၣ်တဒးဘီလီၤ ပှၤတၢ်တခါန့ၣ် အမံၤကၠီၣ်တပှၢ်လီၤ တၢ်ဂီၤမူတခါန့ၣ် သုးခိၣ် အဃိသတးဒီးန့ၣ်ဒီး ဖဲန့ၣ်န့ၣ်လီၤ ယသ့ၣ်ညါဘၣ်က့ၤ ပသုးခိၣ်ဒးဘီဖဲန့ၣ်န့ၣ် အဃိသတးဒီး ဒ်သိးယတဲမုၢ်ကီၢ်န့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် ပထံၣ်မုၢ်မုၢ်နီၢ်နီၢ်လီၤ. အဝဲဒၣ်မ့ၢ်ပှၤတဂၤလၢတမ့ၢ်ထဲ တဲဂ့ၤလၢထးခိၣ်ဒီးတမၤတၢ်ဘၣ်တမ့ၢ်ဘၣ်, အဝဲတဲဒီးအဝဲမၤ, အဃိသတးဒီးတၢ်တခါအံၤမ့ၢ်တၢ်လၢအဘၣ် ပပှၤကမျၢၢ် ပှၤထံဖိကီၢ်ဖိ ပပှၤကလုာ်သ့ၣ်တဖၣ်အသူၣ်အသးဒိၣ်မး, အဃိသတးဒီးန့ၣ် ဒ်သိးဒီးပသုးခိၣ်ဒးဘီ အဝဲဒၣ်တၢ်ပာ်ဖျါအသိးန့ၣ် ဘုဘ့ၣ်ဘုသး တၢ်လိၣ်ဘၣ်သ့ၣ်တဖၣ် တသ့ဖဲအသ့, ယဆိကမိၣ်သးလၢပမ့ၢ်ထဲးစၢၤဂံၢ်ဘါ ဘၣ်မတၤဒ်လဲၣ်န့ၣ်ဒီး ပှၤသုးဖိတၢ်လၢအလိၣ်ဒိၣ်ကတၢၢ်န့ၣ် အိၣ်ဒၣ်ခံမျိုးလီၤ လၢပသ့ၣ်ညါ တၢ်စုကဝဲၤတမျိုး ဒီးတၢ်အီၣ်တၢ်အီတမျိုးလီၤ. အဃိသတးခံခါန့ၣ်ဒုး အလီၤမၢ်တသ့နီတခါဘၣ်. နကျိချံမ့ၢ်အိၣ်ပှဲၤ နဟုလၤဘၣ်ဆၣ်နာ်က့ နဟုသးမ့ၢ်တအိၣ်ဘၣ်ဒီး နမၤတပ့ၤက့ဘၣ်. နမ့ၢ်အီၣ်ဘၣ်ထဲမ့ၢ်ဒီး နကျိချံမ့ၢ်တအိၣ်ဘၣ်ဒီး အတလိၣ်ညါက့ဘၣ်. အဃိသတးဒီးတၢ်ခံခါန့ၣ် ကဘၣ်လဲၤဃုဝဲဒၣ် အခီပညီန့ၣ်ဒီး သုမ့ၢ်အဲၣ်ဘၣ် ပသုးခိၣ်ဒးဘီ သုမ့ၢ်ကွၢ်ဘၣ်တၢ်ဂီၤမူတခါအံၤ, ပှၤလၢတကွၢ်ဘၣ်ဘၣ်သ့ၣ်တဖၣ်ဒီး တဲလိာ်သး ဒီးပမုၢ်ဂၤသ့ၣ်တဖၣ် တံၤသ့ၣ်တဖၣ် လၢထံချၢကီၢ်ချၢန့ၣ် တနီၤ အဝဲဒၣ်အဲၣ်ဘၣ်ပှၤကလုာ်ဒိၣ်မး တၢ်မ့ၢ်တၢ်ဃီသုဝဲန့ၣ် အတနၢ်ပၢၢ်ဝဲဒၣ်ဘၣ်လၢကဘၣ်ဆှၢကျိၣ်ဆှၢစ့ဒ်လဲၣ်. အဃိသတးဒီးန့ၣ်ဒီး အဖိလံၤမ့ၢ်တဲပၠးဘၣ်အီၤ လၢကဘၣ်မၤဒ်န့ၣ်ဒ်န့ၣ်န့ၣ်ဒီး ယဆိကမိၣ်သးလၢအသုဝဲသ့ၣ်တဖၣ်န့ၣ်ဒီး သးကအိးထီၣ်လီၤ. ယနာ်ကွၢ်ကွၢ်လၢ တၢ်မၤစၢၤ လၢပလိၣ်ဘၣ်အံၤန့ၣ် မ့ၢ်တလၢပှဲၤမျးကယၤပှဲၤပှဲၤဘၣ် ဘၣ်ဆၣ်နာ်က့ဒီး ပမ့ၢ်န့ၢ်က့ၤ ဖးဖီတကွၢ်သ့ၣ်သ့ၣ်ဧါ ကမ့ၢ်တၢ်လၢအဂ့ၤဒိၣ်မးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ထံၣ်လိာ်သးတၢ်ဂ့ၢ်ခံခါ ဘၣ်ဃးဒီးကျိၣ်ဂ့ၢ်စ့ဂ့ၢ်တခါ လၢပှၤလၢအမၤစၢၤ ပသုးခိၣ်ဒးဘီ ဝံၤဘျီန့ၣ်ခံခါတခါ ဘုဘ့ၣ်ဘုသးအတၢ်ဂ့ၢ်န့ၣ်လီၤ. တၢ်ကတိၤအိၣ်လီၤတဲာ်တမံၤမံၤဒံးဧါ. အိၣ်လီၤဘၣ်နီၤ. အဝဲဒၣ်မ့ၢ်ယဲန့ၣ်ခီန့ၣ်ဒီး ပကမၤကတၢၢ်က့ၤ ပတၢ်ဂီၤမူတကုာ်ညါထဲအံၤလီၤ. တၢ်ဘျုးလီၤ. တၢ်ဘျုးလီၤ.